ပကမၤလိသကိးလံာ်လီၣ်ဖျါပူၤန့ၣ် ဆၢဒိၣ် 2 ပူၤန့ၣ်, လံာ်လီၣ်ဖျါန့ၣ် အိၣ်ဝဲ 22 ဆၢနီၤ. ပကမၤလိသကိးလံာ်လီၣ်ဖျါတၢ် တဲဘၣ်ဃးတၢ်အိၣ်ဖှိၣ်လၢ မုၢ်မဆါတနံၤညါ ပမ့ၢ်နၢ်ပၢၢ်ဝဲဒၣ်လံာ်လီၣ်ဖျါတၢ်အိၣ်ဖှိၣ်လၢကစၢ်ယွၤဘၣ်သး ပကဘၣ်အိၣ်မူဒ်လဲၣ်သ့ၣ်တဖၣ်န့ၣ်, အဝဲကတဲဝဲပှၤစူၢ်က့ၤနာ်က့ၤတၢ်ဖိခဲလၢာ်လီၤနီၤ. အဘၣ်ဃးဒီးပှၤကိးဂၤဒဲးလီၤ. အဝဲန့ၣ် ကစၢ်ယွၤမၤလီၤဝဲလၢ နမ့ၢ်သ့ၣ်ညါန့ၣ် မၢတဲဘၣ်တၢ်အိၣ်ဖှိၣ် အဃိန့ၣ် တၢ်သွံၣ်တပူၤခိၣ်ဘၣ်. ပဘၣ်တဲ, ပတဲဝံၤလံ ပှၤမ့ၢ်တလူၤပိာ်ထွဲဘၣ်ဒီး အဝဲန့ၣ်အတၢ် ယကတဲဘၣ်ဃး တၢ်အိၣ်ဖှိၣ်တဖုလီၤ. အ့းဖ့းစူးတၢ်အိၣ်ဖှိၣ်နီၤ, ယကတဲဆိအ့းဖ့းစူးတၢ်အိၣ်ဖှိၣ်, ယကတဲဝဲတဖှိၣ်အံၤတဖှိၣ် တဖှိၣ်အံၤတဖှိၣ် တခါဝဲတခါ တခါတခါ ပံ video တခါန့ၣ်တဘိ, အၤမ့ၣ်. အဝဲတဲဝဲဒ်အံၤ လံာ်လီၣ်ဖျါဆၢဒိၣ် 2 ဆၢဖိ 1 တဲဝဲဒ်အံၤ, ပဝဲန့ၣ်အ့းဖ့းစူးတၢ်အိၣ်ဖှိၣ်ကလူး ပှၤလၢအဟံးဃာ်စၢ်နွံဖျၢၣ်လၢအစုထွဲအပူၤ, ဒီးဟးလၢမ့ၣ်အူဒၢထူနွံဖျၢၣ်အကျါတဂၤန့ၣ်စံးတၢ်ဒ်အံၤ တဲဝဲ ယသ့ၣ်ညါနတၢ်ဖံးတၢ်မၤ တဲဝဲ, ယသ့ၣ်ညါနတၢ်ဖံးတၢ်မၤ တဲဝဲနီၤ, ဒီးနမၤတၢ်တုၤတၢ်ဘှံးနသး တဲဝဲ, ကစၢ်ယွၤန့ၣ်သ့ၣ်ညါ, ကစၢ်ယ့ၣ်ၡူးခရံာ်တဲဝဲနၤ, ယသ့ၣ်ညါနတၢ်ဖံးတၢ်မၤ, နမၤကစၢ်ယွၤအတၢ်မၤ ယသ့ၣ်ညါ တဲဝဲ, တကးဒံးဘၣ်န့ၣ် တဲဝဲ နမၤတုၤတၢ်ဘှံးနသး, တကးဒံးဘၣ်, ဒီးနတၢ်ဝံသးစူၤ, ဒီးနတၢ်သူၣ်စူၤသးစူၤ တဲဝဲ, နမၤကစၢ်ယွၤတၢ်မၤန့ၣ်, နအိၣ်ဒီးတၢ်ဝံသးစူၤတုၤတၢ်ဘှံးနသး, နဟ့ၣ်လီၤသးထဲလဲၣ်န့ၣ်, အဝဲသ့ၣ်ညါအီၤ ကစၢ်ယွၤန့ၣ် တၢ်ဝံသးစူၤ နဝံသးစူၤတၢ်ထဲလဲၣ်ဝဲန့ၣ် ထံၣ်ဝဲကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်န့ၣ်ထံၣ်ဝဲ, လၢအအိၣ်လၢ တၢ်ဝံသးစူၤနီၤ, ဒီးလၢတၢ်ဝံသးစူၤ, ဒီးလၢအအိၣ်ဘၣ်ဒီးပှၤအအၢအသီတကဲဘၣ်, ဒီးနတအိၣ်ဘၣ်ဒီးပှၤအအၢအသီတကဲဘၣ် တဲဝဲ, အၤမ့ၣ်, နအိၣ်ဘၣ်ဒီးပှၤအအၢအသီတကဲယံၤဘၣ် တဲဝဲ, နအဲၣ်တၢ်စီတၢ်ဆှံ, နမၤကစၢ်ယွၤတၢ်မၤန့ၣ် လၢအ့းဖ့းစူးန့ၣ် တၢ်အိၣ်ဖှိၣ်တခါန့ၣ် အတဲဝဲ, အ့းဖ့းစူးတၢ်အိၣ်ဖှိၣ်န့ၣ် နအိၣ်ဘၣ်ဒီးပှၤတၢ်အၢတၢ်သီတကဲဘၣ် တဲဝဲ, ဒီးပှၤလၢအစံးလီၤအသးလၢပှၤတၢ်မၢဖိ တဲဝဲ, ဒီးတမ့ၢ်ဘၣ်ပှၤတၢ်မၢဖိတဖၣ်န့ၣ် နမၤကွၢ်အီၤဒီး နထံၣ်အီၤ, နထံၣ်န့ၢ်အီၤလၢအမ့ၢ်ပှၤကတိၤကဘျံးကဘျၣ်လီၤ, ကဘျံးကဘျၣ် တဲဝဲ, အဝဲကစၢ်ယွၤတဲဝဲဒၣ်အ့းဖ့းစူးအတၢ်အိၣ်ဖှိၣ်, အ့းဖ့းစူးအတၢ်အိၣ်ဖှိၣ်န့ၣ် အလုၢ်လၢ်တကဲးပဝးဒ်လဲၣ်န့ၣ်, ကစၢ်ယွၤမၢလီၤဝဲ, အတဲဝဲ ယသ့ၣ်ညါနတၢ်ဖံးတၢ်မၤခဲလၢာ်လီၤ, ယသ့ၣ်ညါနမၤတၢ်တုၤနတၢ်ဘှံးနသးတကးဒံးဘၣ်, တဲဝဲ နအိၣ်ဒီးနတၢ်ဝံသးစူၤလံ အ့းဖ့းစူးတၢ်အိၣ်ဖှိၣ်န့ၣ်, ဒီး နတအဲၣ်ဒိးအိၣ်ဘၣ်လိၤဒီးပှၤအၢပှၤသီဘၣ် တဲဝဲ ဘျီ အတဲဝဲဖဲတၢ်မၢဖိ, အတဲဒီးပှၤတၢ်မၢဖိန့ၣ်, တဲဝဲနမၤကွၢ်အီၤဒီးနထံၣ်န့ၢ်အီၤလၢပှၤကတိၤကဘျံးကဘျၣ်, တၢ်မၢဖိ, အဝဲန့ၣ်ကစၢ်ယွၤဃုထၢဧါ တဃုထၢဧါ အဝဲန့ၣ် ကဘၣ်သ့ၣ်ညါ တၢ်မၢဖိလၢပှၤကညီဃုထၢအိၣ်, တၢ်မၢဖိလၢယွၤဃုထၢအိၣ်, တၢ်မၢဖိလၢယွၤဃုထၢန့ၣ် ယွၤမၤဃုထၢဒီးအီၤ, ကတိၤဒိအူန့ၣ်, မ့မ့ၢ်ပှၤတၢ်ကလူးလၢအကဘျံးကဘျၣ်န့ၣ်, တဲဝဲ, လီၤဘၣ်လၢတၢ်အၢလီၤ, မ့မ့ၢ်ပှၤတၢ်မၢဖိန့ၣ်, မၤဘျါကွံာ်တၢ်ဆါလီၤ, တၢ်ဆူးတၢ်ဆါလီၤ. ကတိၤဒိပူၤတဲဝဲယၤန့ၣ်, အဃိန့ၣ် တၢ်မၢဖိမ့မ့ၢ်လၢအကဘျံးကဘျၣ်န့ၣ် အမၤကစၢ်ယွၤတၢ်မၤဂ့ၤ အတထံၣ်န့ၢ်ဝဲ လံာ်စီဆှံတဲဝဲ, ကလီၤဘၣ်လၢတၢ်အၢတၢ်သီပူၤ, တၢ်မၢဖိန့ၣ်, တၢ်မၢဖိလၢအကဘျံးကဘျၣ်န့ၣ်, မ့မ့ၢ်တၢ်မၢဖိလၢကစၢ်ယွၤမၢလီၤန့ၣ် အမၤဘျါကွံာ်တၢ်ဆါ လံာ်စီဆှံတဲဝဲဒ်န့ၣ်. အ့းဖ့းစူးဒၣ်လဲာ်န့ၣ် အ့းဖ့းစူးတၢ်အိၣ်ဖှိၣ်ဒၣ်လဲာ် ကစၢ်ယ့ၣ်ၡူးခရံာ်တဲလၢအကစၢ်နီၤ မၢလီၤဝဲလၢကစၢ် အဃိန့ၣ် အကတိၤကဘျံးကဘျၣ် အဃိန့ၣ် ပှၤတၢ်မၢဖိလၢပှၤကညီဃုထၢထီၣ်ဝဲတအိၣ်ဒီဒူၣ်ခဲအံၤ be careful ယတလံၣ်သုဘၣ်, တမ့ၢ်လၢယထီဒါသုဘၣ်. အဃိန့ၣ် ပထံၣ်ဘၣ်ဒ်သိးပအိၣ်လၢပထံလီၢ်ကီၢ်ပူၤန့ၣ် တၢ်မၢဖိ ပှၤဃုထၢတၢ်မၢဖိ, တၢ်မၢဖိသ့ၣ်တဖၣ်န့ၣ် တၢ်စီဆှံမးတဒိးန့ၢ်ဘၣ်ဒီး အဃိန့ၣ် နကလဲၤထံၣ်ဘၣ် အတနၢ်ပၢၢ်ကစၢ်ယွၤ အသ့ၣ်ညါဒ်သိးအမၤလိန့ၢ်ဝဲလၢပှၤမၤလိ တၢ်လၢပှၤမၤကစၢ်ယွၤတၢ်မၤ တၢ်လၢကစၢ်ယွၤန့ၣ်သးစီဆှံန့ၣ်ဒီး တၢ်ဒိးလီၤဝဲလၢသးစီဆှံ ကစၢ်ယွၤကလုၢ်ကထါ နကဘၣ်ဒိးန့ၢ်ဝဲတၢ်ဟ့ၣ်လၢသးစီဆှံမး နကဘၣ်မၤ, နတဒိးန့ၢ်န့ၣ် နလဲၤမၤ နဘၣ်ခိး အဃိန့ၣ် နဘၣ်ခိးလၢနဒိးန့ၢ်ဘၣ်နဘၣ်မၤ, နမ့ၢ်ဒိးန့ၢ်ဘၣ်လၢလံာ်မၤတၢ်ဆၢဒိၣ် 1 ဆၢဖိ 8 န့ၣ်တဲဝဲ, နကဒိးန့ၢ်တၢ်စိတၢ်ကမီၤ, တၢ်လၢတၢ်စိတၢ်ကမီၤ နကတချုးမၤတၢ်ကစၢ်ယွၤတၢ်မၤန့ၣ် ကစၢ်ယွၤဘၣ်ဘှီနတၢ်အိၣ်မူ ဆီတလဲနတၢ်အိၣ်မူမးလီၤ. နဆီတလဲဝဲတၢ်အိၣ်မူသ့, နတဲတၢ်ထူၣ်ဖျဲးသ့, နမ့ၢ်တဒိးန့ၢ်တၢ်ထူၣ်ဖျဲး နကလဲၤတဲတၢ်ထူၣ်ဖျဲး နမ့ၢ်တအိၣ်ဒီး peace နမ့ၢ်တအိၣ်ဒီးတၢ်ထူၣ်ဖျဲးလၢနီၢ်ကစၢ်ဘၣ်, အခဲတၢ်မၢဖိလၢပထံၣ်န့ၣ်, အီတဘျုးကိာ်ပူၤသူ အီညါသိး အီညါခွါ အီမီၤထူ, တၢ်မၢဖိယယၤန့ၣ်, အဝဲန့ၣ် be careful တမ့ၢ်တၢ်ဟဲလၢယွၤဘၣ်. အဝဲန့ၣ် သုတူၢ်လိာ်သ့မ့ၢ်ဂ့ၤ တသ့မ့ၢ်ဂ့ၤန့ၣ် အ့းဖ့းစူးကွဲးဝဲဒ်န့ၣ် အ့းဖ့းစူးတၢ်အိၣ်ဖှိၣ် ကစၢ်ယ့ၣ်ၡူးခရံာ်မၢလီၤဝဲဒ်န့ၣ်, မ့မ့ၢ်တၢ်မၢဖိလၢအကဘျံးကဘျၣ်နီၤ, အဝဲန့ၣ်ကစၢ်ယ့ၣ်ၡူးခရံာ်တဘၣ်သးလၢပကဲထီၣ်တၢ်မၢဖိလၢကဘျံးကဘျၣ်ဘၣ်. ဒီးလၢနအိၣ်ဒီးတၢ်ဝံသးစူၤတဲဝဲနီၤ, ဒီးနဒိးတၢ်လၢယမံၤအဃိတဲဝဲ, နအိၣ်ဒီးတၢ်ဝံသးစူၤ နဒိးတၢ်လၢ, ဒီးတၢ်ဘှံး, တၢ်တဘှံးဘၣ်နသးဘၣ်လီၤတဲဝဲ, ဘၣ်ဆၣ်ဒီးယပာ်တၢ်ကမၣ်လၢနလိၤလီၤတဲဝဲ, အဂ့ၢ်ဒ်အံၤ နလဲၤသဒၣ်တၢ်အဲၣ်အခီၣ်ထံးန့ၣ်လီၤ. ဟါလ့လူယၤ. အဆၢဖိ 4 န့ၣ် ဘၣ်ဆၣ်ဒီးယပာ်တၢ်ကမၣ်လၢနလိၤလီၤ. အဂ့ၢ်ဒ်အံၤ, နလဲၤသဒၣ်တၢ်အဲၣ်လၢအခီၣ်ထံးတမံၤန့ၣ်လီၤ. အ့းဖ့းစူးတၢ်အိၣ်ဖှိၣ်န့ၣ် ကစၢ်, ဖဲစီၤယိၤဟၣ်န့ၣ် အဝဲလဲၤအိၣ်လၢ အဝဲနမီကိး ဖၣ်ပူၣ်ကိးလၢမနုၤကၠိလဲၣ်, ဖဲန့ၣ်ဆၢကတီၢ်ခါ ဖဲပှၤမၤအၢမၤသီအခါန့ၣ် ဖၣ်ပူၣ်ကၠိဧါ, ဖၣ်ပူၣ်ကၠိဧါ, ဖဲကိးတဖျၢၣ်န့ၣ် အဖီခိၣ်ဘျီန့ၣ်, အဝဲ ဖဲတချုးလဲၤဘၣ်န့ၣ် ပှၤမၤအၢမၤသီ ပှၤကၠီၣ်ထီၣ်, ပှၤချီထီၣ်လၢမ့ၣ်အူကျါ ပှၤကတသံဘၣ်အဃိန့ၣ်, အဝဲလၢခံန့ၣ် အဝဲလဲၤအိၣ်လၢန့ၣ်န့ၣ် လၢခံန့ၣ် ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဖဲပှၤညိကွံာ်အီၤ ဖဲဘၣ်ကီဘၣ်နၤ လၢတၢ်ဃံးတၢ်စံးဆၢကတီၢ်န့ၣ် စီၤယိၤဟၣ်ဘၣ်လဲၤအိၣ်လၢကိးတဖျၢၣ်န့ၣ်လီၤန့ၣ်, နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢနတၢ်အိၣ်မူန့ၣ် သးပ့ၤနီၣ်တဂ့ၤ. ပှၤမ့ၢ်လဲၤကပာ်ကွံာ်နၤခဲလၢာ် ပှၤမ့ၢ်မၤအၢမၤသီနၤခဲလၢာ် သ့ၣ်ညါလၢ နတအိၣ်တဂၤဘၣ်, သ့ၣ်ညါလၢ ကစၢ်ယွၤလဲၤပာ်နၤလၢကိးတဖျၢၣ်ဒ်စီၤယိၤဟၣ်အသိးသ့လီၤ. န့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်လဲၤကတိၤတၢ်ဒီးစီၤယိၤဟၣ်န့ၣ် တဲဘၣ်ဃးဒီးတၢ်အိၣ်ဖှိၣ်သ့ၣ်တဖၣ်အဂ့ၢ် အၤမ့ၣ်. အဝဲန့ၣ် be quiet time with Jesus. တဘၣ်သးဟးဂီၤတဂ့ၤ. နမ့မ့ၢ်ပှၤလၢအညိကွံာ်နၤ, နမ့မ့ၢ်ပှၤလၢပှၤညိကွံာ်နၤ နအိၣ်ထဲတဂၤန့ၣ် အဝဲန့ၣ်သ့ၣ်ညါအီၤန့ၣ် ကစၢ်ယွၤပာ်လီၤဆီနၤလၢ ကစၢ်ယ့ၣ်ၡူးခရံာ်လဲၤကတိၤတၢ်ဒီးနၤ. စီၤယိၤဟၣ်ဖဲပှၤအါဂၤသမၢကွံာ်စီၤယိၤဟၣ် ဖဲပှၤအါဂၤမၤအၢမၤနးစီၤယိၤဟၣ် ပှၤချီထီၣ်လၢထံကျါ ပှၤကၠီၣ်ထီၣ်ဧါ တသံဘၣ်န့ၣ် ဖဲန့ၣ်ပှၤလဲၤကၢအီၤလၢကိးတဖျၢၣ်အဖီခိၣ်န့ၣ် စီၤယိၤဟၣ်အိၣ်အထံဆးတဂၤလီၤ. စီၤယိၤဟၣ်အထံဆးတဂၤလီၤလၢကိးတဖျၢၣ်အဖီခိၣ်န့ၣ်, ဝံၤဘျီန့ၣ် ဖဲန့ၣ်အခါန့ၣ် အတၢ်ဆိကမိၣ်ဝဲလၢတဘျီတခီၣ် အတၢ်မုၢ်လၢ်လၢာ်လံဧါဒီး ဖဲအစုကတၢၢ်ခီၣ်ကတၢၢ် ဘုသးလၢာ်ဆၢကတီၢ်န့ၣ် ဖဲန့ၣ်ကစၢ်ယ့ၣ်ၡူးခရံာ်ဟဲကတိၤတၢ်, ဟ့ၣ်ဝဲတၢ်လီၣ်ဖျါတဘ့ၣ်န့ၣ် စးထီၣ်လၢဆၢဖိတၢ်လီၣ်ဖျါဆၢဒိၣ် 1 န့ၣ် တုၤလၢ 22 န့ၣ် ကစၢ်ယွၤဖှ့ပျဲကဲဖဲန့ၣ် ဘၣ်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  နကွၢ်နဖးဝဲ လီၤန့ၣ်ဒုးထံၣ်ဝဲတၢ်အိၣ်ဖှိၣ်လၢအဘၣ်ကစၢ်ယွၤသး တဘၣ်ကစၢ်ယွၤသး တၢ်အိၣ်ဖှိၣ်နွံဖှိၣ်ဒိလီၤဝဲဖဲန့ၣ် ဒုးထံၣ်အီၤ ကစၢ်ယ့ၣ်ၡူးခရံာ်ကတိၤတၢ်ဒီး တၢ်အိၣ်ဖှိၣ်ဘၣ်အသးန့ၣ် အိၣ်ဒၣ်တၢ်အိၣ်ဖှိၣ်ခံဖျၢၣ်လီၤ. ဆိကမိၣ် အဃိန့ၣ်တနံၤညါယကတဲဘၣ်ဃး တၢ်အိၣ်ဖှိၣ်တၢတဖျၢၣ် အ့းဖ့းစူးတၢ်အိၣ်ဖှိၣ် အဃိန့ၣ် အ့းဖ့းစူးတဲတၢ်အိၣ်ဖှိၣ်ဝဲလီၤန့ၣ် ဒိလီၤဝဲပှၤစူၢ်က့ၤနာ်က့ၤတၢ်ဖိကိးဂၤလၢ ကိးဂၤကဒဲးအဂီၢ်လီၤ လၢကဘၣ်ကတဲာ်ကတီၤတၢ်အိၣ်မူ ဒီးတဲဝဲ ပထံၣ်ဘၣ်လၢ အ့းဖ့းစူးတၢ်အိၣ်ဖှိၣ်အံၤန့ၣ် အတဲဝဲနကလဲၤကပာ်ကွံာ်တၢ်အဲၣ် နလဲၤသဒၣ်ကွံာ်တၢ်အဲၣ်လၢအခီၣ်ထံးတမံၤလီၤ. ပထံၣ်ဘၣ်အ့းဖ့းစူးတၢ်အိၣ်ဖှိၣ်အံၤ မၤတၢ်ဂ့ၤရၣ် မၤတၢ်ညါ busy ပှၢ်တၢၢ်လီၤ. လၢတၢ်အိၣ်ဖှိၣ်န့ၣ် အိၣ်ဒီးတၢ်ဝံသးစူၤဖဲန့ၣ် တၢ်ဖံးတၢ်မၤအါတုၤတၢ်အိၣ်ဘှံးသး မၤတၢ်ဘှံးသး တၢ်ဖံးတၢ်မၤအါညါ တၢ်ရဲၣ်လီၤကျဲၤလီၤအဲၣ်အါညါ အ့းဖ့းစူးတၢ်အိၣ်ဖှိၣ်အံၤ ကွဲးန့ၣ်ဧါ, ယသ့ၣ်ညါနတၢ်ဖံးတၢ်မၤဒီးနတၢ်တုၤနတၢ်မၤဘှံးနသး တဲဝဲ တုၤနမၤတၢ်တၢ်ဘှံးနသးဧါ တၢ်ဖံးတၢ်မၤအါညါ တၢ်အိၣ်ဖှိၣ်အ့းဖ့းစူးဖျၢၣ်အံၤ ဒီးနတၢ်ဝံသးစူၤ တဲဝဲ အထံၣ်ဝဲ ကစၢ်ယ့ၣ်ၡူးခရံာ်ထံၣ်ဝဲ ကစၢ်ယ့ၣ်ၡူးခရံာ်ပတြၢၤမး ခိၣ်တိ ကစၢ်ယ့ၣ်ၡူးခရံာ်တဲဆိတၢ်ကတိၤခဲလၢာ်န့ၣ် ပတြၢၤဝဲခိၣ်တိလၢပတြၢၤဝဲန့ၣ်ဧါ, ယထံၣ်နတၢ်ဖံးတၢ်မၤတုၤနတၢ်ဘှံးသးဒီး ယထံၣ်နတၢ်ဝံသးစူၤ ယထံၣ်နတၢ် တအိၣ်လၢတၢ်အၢတၢ်သီတကဲဘၣ် ယထံၣ်တဲဝဲ ကစၢ်ယွၤ ကစၢ်ယ့ၣ်ၡူးခရံာ်ပတြၢၤလီၤ ကစၢ်ယ့ၣ်ၡူးခရံာ်တဲဝဲ အဝဲကဲဝဲတဲဝဲဟ့ၣ်ပလီၢ်ဝဲဒီးပှၤတၢ်မၢဖိ လၢအတမ့ၢ်အကဘျံးကဘျၣ်သ့ၣ်တဖၣ်န့ၣ် be careful ကစၢ်ယွၤမ့ၢ်တကိးနၤလၢအတၢ်မၤဘၣ်န့ၣ် မၤတဂ့ၤ ကစၢ်ယ့ၣ်ၡူးခရံာ်ထံၣ်ဝဲ တၢ်မၢဖိအကဘျံးကဘျၣ် ဒီးထံၣ်ဝဲလၢအဆၢဖိ တဲဝဲလၢဆၢဖိ 3 န့ၣ် ဒီးလၢနအိၣ်ဒီးတၢ်ဝံသးစူၤ ဒီးတၢ်သူၣ်စူၤသးစူၤ နဒိးတၢ်လၢယမံၤအဃိ တဲဝဲ OK. OK ယဲလီၤနီၤ. ကလဲၤ လီၤဘၣ်စၢ်ဒီးယပာ်တၢ်ကမၣ်လၢနလိၤလီၤ တဲဝဲ အဝဲဝဲန့ၣ် ကစၢ်ယွၤဃုတၢ်ကမၣ်လံ. တၢ်အိၣ်ဖှိၣ်အ့းဖ့းစူးတၢ်အိၣ်ဖှိၣ်န့ၣ် ယပာ်တၢ်ကမၣ်လၢနလိၤလီၤ တဲဝဲ လီၤ အဂ့ၢ်ဒ်အံၤ နလဲၤသဒၣ်ကွံာ်တၢ်အဲၣ်လၢအခီၣ်ထံးန့ၣ်လီၤ. ယထံၣ်ဘၣ်ပထံၣ်ဘၣ်အ့းဖ့းစူးတၢ်အိၣ်ဖှိၣ်အံၤ ဒိလီၤဝဲလၢပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးလီၤ. မၤတပှၢ်တၢၢ်လၢတၢ်အိၣ်ဖှိၣ်န့ၣ် အိၣ်ဘှံးတချုး အိၣ်ဒီးတၢ်ဝံသးစူၤ အိၣ်ဒီးတၢ် အိၣ်မူလၢတၢ်အၢတၢ်သီပူၤတကဲဘၣ် ဘၣ်ဆၣ်နာ်က့ ကစၢ်ယ့ၣ်ၡူးခရံာ်ပတြၢၤဘျီ ကစၢ်ယ့ၣ်ၡူးခရံာ်တဲဒ်လဲၣ်, နအိၣ်ဒီးတၢ်မၢဖိအကဘျံးကဘျၣ် နမၤကွၢ်အီၤန့ၣ် တၢ်မၢဖိကဘျံးကဘျၣ် အိၣ်လီၤတကးဒံးဘၣ် တၢ်မၢဖိကဘျံးကဘျၣ်စံးဒၣ်န့ၣ် လီၤနလဲၤကပာ်ကွံာ်တၢ်အဲၣ်တဲဝဲ, နမၤတၢ်ရဲၣ်လီၤကျဲၤလီၤဒီဒူၣ်မ့မ့ၢ် နလဲၤကပာ်ကွံာ်တၢ်အဲၣ် မ့မ့ၢ်တၢ်အဲၣ်တၢ်ကွံတအိၣ်ဒီးနၤဘၣ်. အိၣ်ထဲတၢ်ရဲၣ်လီၤလီၤ နမၤတၢ်န့ၣ်တဟဲလၢတၢ်အဲၣ်တၢ်ကွံဘၣ်. အဃိန့ၣ် နမၤတၢ်န့ၣ်တဟဲဒီးတၢ်အဲၣ်ဘၣ်အဃိန့ၣ် တၢ်အဲၣ်တအိၣ်လၢနသးဘၣ်. ဒ်သိးဖၤရံၤၡဲအတၢ်အိၣ်မူန့ၣ် စံးတၢ်သိၣ်တၢ်သီ သ့ၣ်ညါလံာ်စီဆှံဒီဘ့ၣ် ဘၣ်ဆၣ်နာ်က့ အတၢ်ဘူၣ်သးပာ်သးတလိၤဘၣ်နၤ ကစၢ်ယွၤန့ၣ် ကွၢ်ကညီကွၢ်မဲာ် ယွၤကွၢ်ပသးန့ၣ် အဃိန့ၣ် ဒ်န့ၣ်အသိးလီၤ. လၢနတၢ်ဖံးတၢ်မၤန့ၣ် နမၤညါန busy ညါဒ်အ့းဖ့းစူးတၢ်အိၣ်ဖှိၣ်န့ၣ် ဝါ ကစၢ်ယ့ၣ်ၡူးခရံာ်ထံၣ်ဝဲအတၢ်ဂံၢ်စၢ်ဘါစၢ်လၢ အတအိၣ်ဒီးတၢ်အဲၣ်ဘၣ်, အမၤတၢ်တမံၤလၢ်လၢ်န့ၣ် တအိၣ်ဒီးတၢ်အဲၣ်ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲ နလဲၤကပာ်ကွံာ်တၢ်အဲၣ် ယတဲနၤ နတၢ်နမၤလဲၤလိာ် နဟ့ၣ်လီၤနသးလဲၤလိာ် နလီၤဘှံးလီၤတီၤ နဝံသးစူၤတၢ်လဲၤလိာ် ဘၣ်ဆၣ်နာ်က့လၢတၢ်အဲၣ် လၢတၢ်ဆၢကတီၢ် လၢနကဟံးတၢ်ဆၢကတီၢ်ဒီးကစၢ်ယွၤအီၤဒီး တအိၣ်ဘၣ်. အဃိန့ၣ် အဝဲန့ၣ် be careful အ့းဖ့းစူးတၢ်အိၣ်ဖှိၣ်န့ၣ် အတဲနၤပှၤလၢမုၢ်မဆါတနံၤညါ မ့ၢ်တၢ်ရ့လိာ်သးဒီးကစၢ်ယွၤန့ၣ် အဲၣ်နကမၤတၢ်လၢတၢ်တမံၤလၢ်လၢ် နကမၤတၢ်လၢတၢ်အဲၣ်တၢ်ကွံယွၤတအိၣ်ဘၣ်. နတမၤတၢ်နဖးလံာ်စီဆှံလၢတၢ်အဲၣ်တၢ်ကွံယွၤတမ့ၢ် နတအိၣ်ဒီးတၢ် နကဖးလံာ်စီဆှံန့ၣ် တမ့ၢ်လၢတၢ်ဘျုးတၢ် ကဘၣ်မ့ၢ်လၢတၢ်ဘျုးတၢ်ဖှိၣ် ယအဲၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အဲၣ်ယၤအဃိ ယဖးယရ့လိာ်သးဒီးအီၤ ယဟံးတၢ်ဆၢကတီၢ်ဒီးအီၤ ယန့ၣ် ယမၤတၢ်တမံၤလၢ်လၢ်လၢတၢ်အိၣ်ဖှိၣ်န့ၣ် ခီဖျိလၢယအဲၣ်အဃိယမၤအီၤ, အဃိန့ၣ်လဲၤကပၤပှ့ၤ, ပအီၤဘျုးလၢဝဲပတနီၤနီၤပမၤလီၤ ပဆဲးကဖိသး, အဝဲန့ၣ်တၢ်အဲၣ် နတၢ်န့ၣ် ကစၢ်ယ့ၣ်ၡူးခရံာ်ထံၣ်လံ, နတၢ်ဂံၢ်စၢ်ဘါစၢ်န့ၣ် နလဲၤကပၤကွံာ်တၢ်အဲၣ်, ဒ်သိးအ့းဖ့းစူးတၢ်အိၣ်ဖှိၣ်အံၤ, ကစၢ်ယ့ၣ်ၡူးခရံာ်ထံၣ်ခဲလၢာ် ကစၢ်ယ့ၣ်ၡူးပတြၢၤ, ဘၣ်ဆၣ်နာ်က့ အမၤတၢ်က့ အလဲၤကပၤကွံာ်တၢ်အဲၣ်, အမၤတၢ်န့ၣ်လၢအမဲာ် အဝဲတၢ်အိၣ်ဖျါ, မ့ၢ်အတၢ်ပာ်သူၣ်ပာ်သးအကမၣ်အဃိန့ၣ် ကစၢ်ယ့ၣ်ၡူးခရံာ် နလဲၤကပၤကွံာ်သးတၢ်အဲၣ်, နမၤတၢ် busy နဝံသးစူၤတၢ် နမၤတၢ်ဒီဒူၣ်တၢ်ရဲၣ်လီၤကဲလီၤ လၢတၢ်ရ့လိာ်သး လၢတၢ်ရ့လိာ်သးဒီးကစၢ်ယွၤတအိၣ်က့ဘၣ်တဲဝဲ, ကစၢ်ယ့ၣ်ၡူးခရံာ်ထံၣ်ဝဲ လၢကစၢ်ယ့ၣ်ၡူးခရံာ်တဲဝဲ နလဲၤကပၤတၢ်အဲၣ်ခီဖျိလၢ နတရ့လိာ်သးဒီးအီၤဘၣ်ဘျီန့ၣ် နတနၢ်ဟူကစၢ်ယွၤကလုၢ်ကထါဘၣ်. အၤမ့ၣ်. သးစီဆှံတဲနၤ နတနၢ်ဟူဘၣ်. တၢ်ခဲလၢာ်ခဲဆ့န့ၣ် တၢ်လၢကစၢ်ယ့ၣ်ၡူးခရံာ် တၢ်လၢဆၢၣ်န့ၣ် တၢ်လၢပမၤကစၢ်ယွၤတၢ်မၤ တမ့ၢ်ပတၢ်မၤဘၣ် ဒီပုၢ်ဝဲၢ်, ကစၢ်ယွၤအတၢ်မၤ, ပမ့ၢ်ဒၣ်ပှၤဒိး အဝဲမ်ပှၤဒိးမၢလိာ်သးလီၤ. ပကဘၣ်မ့ၢ်တဘၣ်မ့ၢ်အိၣ်ဒီးတၢ်ဖုၣ်ထီလိာ်သးဘၣ်. တဘၣ်မ့ၢ်အိၣ်ဒီးတၢ်ပာ်ဖုၣ်ထီလိာ်သး, ပဟဲအစ့ခါကိးဂၤလီၤ. အထံၣ်အကွဲးဝဲလံ, အဃိန့ၣ် နမ့ၢ်အိၣ်ဒီးသးဒ်န့ၣ်န့ၣ် အဝဲန့ၣ် ကစၢ်ယွၤတဲဝဲ နတအိၣ်ဒီးတၢ်အဲၣ်လၢအဆံးဘၣ်, နလဲၤကပၤကွံာ်တၢ်အဲၣ်, အဃိန့ၣ် ကစၢ်ယွၤတဘၣ်သးဘၣ်. မ့မ့ၢ်နအိၣ်ဒီးတၢ်အံၤတမံၤတဝဲ, ဒီးနသးဟ့ပှၤနံၤကလၤဖိအတၢ်မၤတဖၣ်လၢယသးဟ့စ့ၢ်ကီးလီၤ. ပှၤနံၤကလၤဖိအလုၢ်အလၢ်သကဲးပဝးန့ၣ်, ယနၢ်ပၢၢ်န့ၣ် ယဃုသ့ၣ်ညါန့ၣ်, နံၤကလၤဖိအလုၢ်အလၢ်သကဲးပဝးလၢ ကစၢ်ယွၤတဘၣ်သးန့ၣ်, ပှၤလၢအအိၣ်ဒီးတၢ်ပာ်ထီၣ်ထီသး, ပှၤလၢအအဲၣ်ဒိးအယီၢ်တံၢ်ပှၤညီ, ပှၤလၢအဲၣ်ဒိးဟံးအါနၤလၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်, အဝဲန့ၣ်ကစၢ်ယွၤသးဟ့ အဃိန့ၣ် ပှၤနံၤကလၤဖိအလုၢ်အလၢ်သကဲးပဝးန့ၣ်, ယအဲၣ်ဒိး, အဝဲအဲၣ်ဒိးဖီၣ်အပျံၤ, အဲၣ်ဒိးမ့ၢ်တဲလၢသံန့ၣ်သံ မူန့ၣ်မူ မၤကကန့ၣ်ကကန့ၣ် အဲၣ်ဒိးကဲသရၣ်ထီဘိလီၤ, အဲၣ်ဒိးအိၣ်ဆိးတၢ်ခဲလၢာ်လီၤ, အဲၣ်ဒိးခံ power, တၢ်လၢပှၤနံၤကလၤဖိအတၢ်အိၣ်မူန့ၣ် လုၢ်အလၢ်သကဲးပဝး. အဃိန့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲ နမၤကစၢ်ယွၤတၢ်မၤန့ၣ် မ့ၢ်နမ့ၢ်အိၣ်ဒီးပှၤနံၤကလၤဖိအသးဒ်န့ၣ် be careful. ကစၢ်ယ့ၣ်ၡူးခရံာ်ထံၣ်ဝဲ တၢ်လၢပ အဃိန့ၣ် နလဲၤကပၤကွံာ်တၢ်အဲၣ်, နမၤတၢ်လဲၤလိာ် နဟ့ၣ်လီၤသး busy နမ့ၢ်တအိၣ်ဒီး တၢ်ပာ်သူၣ်ပာ်သးလၢအဘၣ်ဘၣ်န့ၣ် အကဲထီၣ်ဝဲဒ်ဖၤရံၤၡဲအတၢ်အိၣ်မူလီၤ. ဖၤရံၤၡဲန့ၣ်စံးဝဲခဲလၢာ် ဘၣ်ဆၣ်သနာ်က့ လၢအပီၢ်ယၢ်န့ၣ် ဒုၣ်တၢ်အီၣ်ဒီးနွံကံသီ ပာ်လံာ်စီဆှံသ့ၣ်ညါ ဖီၣ်လံာ်စီဆှံတဘ့ၣ်လီၤ. ဘၣ်ဆၣ်န့ၣ် နှလုံးသားမမှန်လို့ တၢ်ပာ်သူၣ်ပာ်သးဘၣ်ဘၣ်အဃိန့ၣ် ကစၢ်ယ့ၣ်ၡူးခရံာ်တဲအီၤ, သုပူၤဖျဲးဒီးတၢ်စံၣ်ညီၣ်ဃၣ်လၢရၤကသ့ဒ်လဲၣ်. အၤမ့ၣ်. အဃိန့ၣ် တၢ်လၢနမၤခဲလၢာ်န့ၣ် မၤအီၤလၢကစၢ်ယွၤလၤကပီၤ, မၤလၢတၢ်အဲၣ်တၢ်ကွံ, မၤလၢတၢ်အဲၣ်ဟဲလၢကစၢ်ယွၤတူၢ်လိာ်ဝဲ, တၢ်အဲၣ်လၢကစၢ်ယွၤဘၣ်သး, နဖးလံာ်စီဆှံမ့ၢ်ဂ့ၤ, နမၤတၢ်တမံၤမ့ၢ်မ့ၢ်ဂ့ၤ, မၤလၢတၢ်အဲၣ်တၢ်ကွံ, မၤလၢတၢ်သးကဆှီ. ဘၣ်မနုၤအဃိ ကစၢ်ယ့ၣ်ၡူးခရံာ်ဘၣ်တဲဝဲအ့းဖ့းစူးတၢ်အိၣ်ဖှိၣ်ဒ်လဲၣ်. ကစၢ်ယ့ၣ်ၡူးခရံာ်ထံၣ်ဝဲအဃိန့ၣ်, မုၢ်မဆါတနံၤညါ တမ့ၢ်နတၢ်ဘၣ်, တၢ်န့ၣ်ယွၤတၢ်. ဖၤရံၤၡဲသ့ၣ်တဖၣ်န့ၣ် စံးသးထံဆါလီၤ, ဘၣ်ဃးလၢအပီၢ်ယၢ်န့ၣ်, အတၢ်ပာ်သူၣ်ပာ်သးကမၣ်ဒံးဧါ, တၢ်အဲၣ်တၢ်ကွံတအိၣ်ဘၣ်. နမ့ၢ်အိၣ်ဒီးသးဒ်န့ၣ် တုၤမ့ၢ်အဝဲပာ်လီၤ ယဲယၤယၤ ဆဲးကဖိသးတကဲဒ်တူၢ် အဝဲန့ၣ်စီၤနံၤကလးဝဲ အတၢ်သကဲးပဝးသ့ၣ်တဖၣ် ကစၢ်ယွၤသးဟ့လၢကတၢၢ်လီၤတၢ်န့ၣ်. အၤမ့ၣ်. အဝဲန့ၣ် အ့းဖ့းစူးတၢ်အိၣ်ဖှိၣ်လၢကစၢ်ယ့ၣ်ၡူးခရံာ်ဟ့ၣ်ဝဲတၢ်လီၣ်ဖျါလၢစီၤယိၤဟၣ် လၢအမၢလီၤဝဲဒၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤအဂီၢ်ကိးဒံနီၢ်ဂၤဒဲး လၢပကသ့ၣ်ညါက့ၤဘၣ်ဃးဒီးလၢကစၢ်ယွၤ တၢ်ပာ်သး ဒီးကစၢ်ယွၤ တမ့ၢ်တၢ်ဘၣ်သးလၢတၢ်ပာ်သူၣ်ပာ်သးလၢတၢ်အိၣ်ဖှိၣ်အပူၤ, တၢ်ဝဲန့ၣ် ပဟဲပမၤကစၢ်ယွၤ အတၢ်မၤလၢတၢ်အိၣ်ဖှိၣ်စံးဒၣ်န့ၣ် ကဲဝဲဒၣ်ကစၢ်ယွၤအတၢ်မၤ ပကဘၣ်မ့ၢ်ပှၤတဘၣ်အိၣ်ဒီးတၢ်ပာ်ဖုၣ်ထီလိာ်သးဘၣ်. တၢ်အိၣ်ဖှိၣ်စံး မ့ၢ်နမ့ၢ်အိၣ်ဒီးစီၤနံၤကလးအဒ့ စီၤနံၤကလးအဝဲအသးဒုး အိၣ်ဒီးတၢ်ပာ်ဖုၣ်ထီလိာ်သး ကစၢ်ယွၤသးဟ့အဃိန့ၣ် ပာ်ဖုၣ်ထီလိာ်သး ပာ်ဖုၣ်ထီလိာ်သး စီၤနံၤကလးအတၢ်အိၣ်မူ စီၤနံၤကလး spirit သးကစၢ်ယ့ၣ်ၡူးခရံာ်တဘၣ်သး တၢ်လၢတၢ်အိၣ်ဖှိၣ်န့ၣ် ပဟဲ နကဲနဲၣ်ရွဲၣ်မး နကဲတၢ်အိၣ်ဖှိၣ်သးပှၢ်မး နကဲတၢ်အိၣ်ဖှိၣ်သရၣ်မး နကဲတၢ်အိၣ်ဖှိၣ်အကၠီမနုၤမနုၤမး နအဲၣ်ဒိးဟံး power ခဲလၢာ် တဘၣ်အိၣ်ဒီးစီၤနံၤကလးအသးဒ်န့ၣ်တဂ့ၤ. တဘၣ်ကစၢ်ယွၤသးဘၣ်. အဝဲပဟဲမၤကစၢ်ယ့ၣ်ၡူးခရံာ်အတၢ်မၤန့ၣ် ပကဘၣ်အိၣ်ဒီး ပဟဲအစ့ၢ်ကီးလီၤ. ပဘၣ်ဟဲဒိးသးလၢအဒိးမၢသးလီၤ. ဒ်ကစၢ်ယ့ၣ်ၡူးခရံာ်ဒိးမၢသး ပကဘၣ်အိၣ်ဒီးသးဒ်န့ၣ်မး ကစၢ်ယွၤတူၢ်လိာ်တၢ်လုၢ်ဝဲ ပမ့ၢ်အိၣ်ဒီးသးလၢပဟံးအါနၤ ယကန့ၣ်လၢတၢ်အိၣ်ဖှိၣ်ပူၤဒီး ကစၢ်ယ့ၣ်ၡူးခရံာ်တဲသးထံၣ်နတၢ်ကီတၢ်ခဲန့ၣ်, ကစၢ်ယ့ၣ်ၡူးခရံာ်တဲယထံၣ်နမၤတၢ်န့ၣ်, ကစၢ်ယ့ၣ်ၡူးခရံာ်တဲယထံၣ်နတၢ်ဘှံးနသးန့ၣ်, ကစၢ်ယ့ၣ်ၡူးခရံာ်တဲနထံၣ်နဂုာ်ကျဲးစၢးမၤတၢ်န့ၣ်, ကစၢ်ယ့ၣ်ၡူးခရံာ်တဲထံၣ်နတအဲၣ်ဒိးအိၣ်ဒီးတၢ်ကမၣ်ဘၣ်, အိၣ်ဒီး ဘၣ်ဆၣ်သနာ်က့ လၢတၢ်ပာ်သူၣ်ပာ်သး တုၤမ့ၢ်နမၤတၢ်လီၤ နဆဲးကဖိသး နပာ် နတၢ်ပာ်သူၣ်ပာ်သးကမၣ်အဃိန့ၣ် ဒ်သိးဖၤရံၤၡဲသ့ၣ်တဖၣ်န့ၣ် နလဲၤကပာ်ကွံာ်တၢ် ပှၤကညီန့ၣ် ပှၤမဲာ်ယွၤခွါပှၤသးအဃိန့ၣ်, အဃိန့ၣ် ယ့ၣ်ၡူးမၢလီၤလၢစီၤယိၤဟၣ်ဟ့ၣ်ဝဲတၢ်လီၣ်ဖျါ လၢဖးပူၣ်ကၠိန့ၣ်, အဃိန့ၣ် မ်နကသ့ၣ်ညါ လၢမုၢ်မဆါတနံၤညါ ကဘၣ်မ့ၢ်အိၣ်ဝဲတဘ့ၣ်ဒၣ်လီၤ. တဘၣ်မ့ၢ် နဟဲဒိးမၢနသးန့ၣ် ကစၢ်ယ့ၣ်ၡူးခရံာ်ဒိးမၢနသးန့ၣ် ဒ်လဲၣ်န့ၣ် တဟဲပာ်ထီၣ်ထီသးဘၣ်. ကဘၣ်အိၣ်ဝဲဒိးမၢသးန့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်ကဲခိၣ်လီၤ. တဘၣ်မ့ၢ်နဲ နတဘၣ်မ့ၢ်နဘၣ်ဟံးအါနၢ်လၢပှၤကိးဂၤဒဲးအဖီခိၣ်, နမ့ၢ်တဲယၤန့ၣ် မၤယၤန့ၣ် လၢပှၤအဖီခိၣ် နဘၣ်မ့ၢ်ပှၤဒ်န့ၣ်ဘၣ်. နမ့ၢ်မ့ၢ်ပှၤဒ်န့ၣ်န့ၣ် ဝံၤလံ. စီၤနံၤကလးအသးန့ၣ် ကစၢ်ယ့ၣ်ၡူးခရံာ်သးဟ့တၢ်န့ၣ်, ဒီးနတၢ်ပာ်သူၣ်ပာ်သးလၢအဂၤန့ၣ် နတအိၣ်ဒီးတၢ်အဲၣ်, နမၤတၢ်န့ၣ် နတမၤလၢတၢ်အဲၣ်ဘၣ်. နမၤတၢ်န့ၣ်ဒ်သိးဖၤရံၤၡဲအသးသ့ၣ်တဖၣ်န့ၣ် အပီၢ်ညါ, နတၢ်ပာ်သူၣ်ပာ်သးန့ၣ် ကမၣ်အဃိန့ၣ် ကစၢ်ယွၤတတူၢ်လိာ်ဘၣ်. အၤမ့ၣ်. အဝဲလၢပဝဲဒၣ်ကိးဒံနီၢ်ဂၤဒဲးအဂီၢ်လီၤ. အ့းဖ့းစူးတၢ်အိၣ်ဖှိၣ်န့ၣ် ကစၢ်ယ့ၣ်ၡူးခရံာ် တဲပဝဲသ့ၣ်တဖၣ်, ကစၢ်ယ့ၣ်ၡူးခရံာ်န့ၣ် ကဘၣ်မ့ၢ်ပှၤအခိၣ်လီၤ. အၤမ့ၣ်. နမၤတၢ်တမံၤလၢ်လၢ်န့ၣ် နဘၣ်မၤလၢတၢ်အဲၣ်တၢ်ကွံလီၤ. တၢ်ဆီၣ်လီၤသးလီၤ. နဆၣ်ဆ့, ဆ့ဆ့, နတဘၣ်အိၣ်ဒီးတၢ်ပာ်ဖုၣ်ထီလီၤသးဘၣ်. နမ့ၢ်အိၣ်ဒီးတၢ်ပာ်ဖုၣ်ထီပှၤကညီန့ၣ် နအိၣ်ဒီးစီၤနံၤကလးန့ၣ်, စီၤနံၤကလးအသးအိၣ်လၢနပူၤ ကစၢ်ယွၤတတူၢ်လိာ်ဘၣ်. အဃိန့ၣ် ယပာ်တၢ်ကမၣ်လၢနလိၤ အိၣ်ဝဲလီၤ. အၤမ့ၣ်. ဘျီတဲဝဲလၢအဆၢဖိန့ၣ် ပှၤလၢအအိၣ်ဒီးအနၢ်န့ၣ် မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၤလၢသ့ၣ်မူတဲဝဲ, နနၢ်မ့ၢ်အိၣ်ဒီး ဒိကနၣ်အီၤတၢ်, မၢစံးဘၣ်တၢ်အိၣ်ဖှိၣ်, ယစံးဘၣ်တၢ်အိၣ်ဖှိၣ်ခဲလၢာ်လီၤ. ဟီၣ်ခိၣ်ဒီဘ့ၣ်လီၤ. သုမ့ၢ်ရှဲအီၤန့ၣ် လဲၤလၢဟီၣ်ခိၣ်ဒီဘ့ၣ်လီၤ. လၢသးန့ၣ် တၢ်န့ၣ် ကစၢ်ယွၤန့ၣ်မ့ၢ်သး, အဃိန့ၣ် ပတဲပလဲၤဒၣ်လၢ ပတဒုးတၢ်ပှၤကညီဘၣ်, ပဒုးတၢ်လၢတၢ်အိၣ်ဖှိၣ်ဘၣ်, ပတဒုးတၢ်သရူးသရၣ်ဘၣ်, ပဒုးတၢ်ဒီးလၢ spirit, spirit လၢအိၣ်ဒီးစီၤနံၤလၤအသးသ့ၣ်တဖၣ်န့ၣ်, spirit လၢအိၣ်ဒီးဖၤရံၤၡဲအသးသ့ၣ်တဖၣ်န့ၣ်, အဃိန့ၣ် အတၢ်မၤပီယါဒုး perfect လီၤ. တၢ်ပာ်သူၣ်ပာ်သး တုၤမ့ၢ်မၤတၢ်ညါဘျီ အဝဲဆဲးကဖိသး အဲၣ်ဒိးဟံးအါနၢ်, အဲၣ်ဒိးဟံးတၢ်စိတၢ်ကမီၤ, အဲၣ်ဒိးဟံးယၤမးယၤ အဝဲန့ၣ်ဒုး မၤယၤန့ၣ်တဂ့ၤနီၤ, ကစၢ်ယွၤတဘၣ်သးဘၣ်. ပှၤလၢအအိၣ်ဒီးအနၢ်မီၤနၢ်ဟူတၢ်လၢသးဒီး စံးဘၣ်တၢ်အိၣ်ဖှိၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်လီၤအီၤလၢ သ့ၣ်မူအိၣ်လၢ ယွၤပၤရၤဒံစူၤအသးကံၢ်ပူၤလီၤ. အဝဲန့ၣ် နမ့ၢ်အဲၣ်ဒိးလဲၤအိၣ်လၢပၤရၤသ့ၣ်မူလၢပၤရၤဒံစူၤဒီး တစဲးခံလၢနဂီၢ်ဒံးဘၣ်. အၤမ့ၣ်. တစဲးခံလၢနဂီၢ်ဒံးဘၣ်. အဃိန့ၣ် နဘှီဂ့ၤသ့လီၤ. နပီၢ်ယၢ်လီၤက့ၤသးသ့လီၤ. အဃိန့ၣ် ပီၢ်ယၢ်လီၤက့ၤသး, ပမၤလဲၤလိၤလၢတၢ်အိၣ်ဖှိၣ်ပူၤ တၢ်ပာ်သူၣ်ပာ်သးမ့ၢ်ကမၣ်န့ၣ် လွဲၤလံ တဲနၤ စီၤနံၤကလၤဒ့, စီၤနံၤကလၤအသးန့ၣ် အဝဲအိၣ်ဒီးတၢ်ပာ်ဖုၣ်ထီပှၤကညီ, တၢ်ကွၢ်တလီၤပှၤညီ, စီၤနံၤကလၤအသုးကဲးပဝးအသးန့ၣ် အိၣ်ဒ်န့ၣ်အဃိန့ၣ် ကစၢ်ယွၤတဘၣ်သးဘၣ်. ဒီးနလဲၤကပာ်ကွံာ်တၢ်အဲၣ် နတၢ်ဖံးတၢ်မၤ busy လၢတၢ်အိၣ်ဖှိၣ်, မ့မ့ၢ်နီၢ်တဂၤအတၢ်ရ့လိာ်သးဒီး ကစၢ်ယွၤကိးမုၢ်နံၤအီၤတအိၣ်ဘၣ်, နတအဲၣ်ကစၢ်ယ့ၣ်ၡူးခရံာ်ဒ်န့ၣ်ဘၣ်အဃိန့ၣ်, ဒီးတၢ်လၢနမၤန့ၣ် နတမၤလၢတၢ်အဲၣ်ဘၣ်အဃိန့ၣ် ကစၢ်ယွၤထံၣ်ဝဲ နလဲၤကပာ်တၢ်အဲၣ်ဘၣ်. တၢ်လၢနမၤခဲလၢာ်န့ၣ် မၤလၢတၢ်အဲၣ်, မၤလၢတၢ်ဆီၣ်လီၤသး, မၤလၢတၢ်ပာ်သူၣ်ပာ်သးလၢအဘၣ်ဒ်ကစၢ်ယွၤမၢလီၤ. ဖၤရံၤၡဲသ့ၣ်တဖၣ်န့ၣ် မၤဒၣ်အတၢ်ပာ်သူၣ်ပာ်သးတဘၣ်ဘၣ်အဃိန့ၣ် ကစၢ်ယ့ၣ်ၡူးခရံာ်တတူၢ်လိာ်ဘၣ်. နဲစ့ၢ်ကီး ဆိကမိၣ်ဝဲ, အဃိန့ၣ် နမ့ၢ်ဒိကနၣ်ဘၣ်တၢ်စံၣ်တဲၤတဲလီၤဝဲန့ၣ် မ့ၢ်ဒၣ်လၢပဝဲဒၣ်ပှၤကိးဒံဂၤအဂီၢ်လီၤ. ယနီၢ်ကစၢ်အဂီၢ်စ့ၢ်ကီးလီၤ. ပဝဲဒၣ်ကိးဒံနီၢ်ဂၤဒဲးအဂီၢ်လီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤနၤလၢခရံာ်အိၣ်ဖျဲၣ်လၢ ဒ်ကစၢ်ယွၤမၢလီၤဝဲလၢအ့းဖ့းစူးတၢ်အိၣ်ဖှိၣ်အသိးန့ၣ်, ပကမၤ ပကပာ်သူၣ်ပာ်သးလၢအဘၣ်ဒီးပမၤတၢ်ခဲလၢာ်န့ၣ် ပကမၤလၢတၢ်အဲၣ်တၢ်ကွံ, တၢ်ဝဲန့ၣ် ပဟဲန့ၣ် ပမ့ၢ်ဒၣ်အစ့ခါလီၤ. ပယီၤဖိတဲဝဲဒၣ် တၢ်ဒိးမၢသးန့ၣ် တမ့ၢ်လၢအအိၣ်ပာ်ထူၣ်ထီလီၤလိာ်သးတအိၣ်ဘၣ်. တၢ်လၢတၢ်ဒိးမၢလိာ်သးန့ၣ် တၢ်ပာ်ထူၣ်ထီလိာ်သးတအိၣ်ဘၣ်. အဝဲန့ၣ်ကစၢ်ယွၤန့ၣ် ကဘၣ်ကဲခိၣ်, ခရံာ်ကဘၣ်ကဲခိၣ်. အဃိန့ၣ် မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်.